စံးဘျုးကစၢ်ယွၤလၢအဲၣ်ပှၤဆိၣ်ဂ့ၤပှၤ, ဆှၢခီဖျိပှၤလၢမုၢ်နံၤမုၢ်သီသ့ၣ်တဖၣ် ပလဲၤခီဖျိဘၣ်ပှဲၤဒီးအတၢ်ဆိၣ်ဂ့ၤဆိၣ်ဝါ ဒီးပာ်မူပှၤအဒိၣ်အနံၣ်ဒီး ဟ့ၣ်ပှၤတၢ်ခွဲးတၢ်ယာ်လၢကမၤဘၣ်တၢ်သးခုကစီၣ်တၢ်ဖံးတၢ်မၤ, ဒီးပကစံၣ်တဲၤဘၣ်ကလုၢ်ကထါအဃိသတးဒီးတၢ်ဘျုးဒိၣ်မးန့ၣ်လီၤ. လၢကတီၢ်ဒီးနၣ်ရံၣ်အံၤန့ၣ်ဒီး လၢပကမၤလိဝဲဒၣ်ကစၢ်ယွၤအကလုၢ်ကထါအဂီၢ်န့ၣ်ဒီး ယဃုထၢထီၣ်ဝဲဒၣ်လံာ်စီဆှံတတီၤ ဖျါဝဲဒၣ်ဖဲ လံာ်ယိၤဘးအဆၢဒိၣ် 3 အဆၢဖိ 25 တုၤလၢ 26, လံာ်ယိၤဘးအဆၢဒိၣ် 3 အဆၢဖိ 25 တုၤလၢ 26. လံာ်စီဆှံတတီၤအံၤန့ၣ် မ့ၢ်ဝဲဒၣ်စီၤယိၤဘးအနီၢ်ကစၢ်ဒၣ်ဝဲ အတၢ်ကတိၤ လၢဖဲလၢအဝဲတၢ်လၢဟဲဘၣ်အီၤတခါဘၣ်တခါ, ဒီးလၢ ဖဲလၢတူၢ်ဘၣ်တၢ်အဆၢကတီၢ်န့ၣ်လီၤ. လၢလံာ်စီဆှံတတီၤအံၤန့ၣ်ဒီး ယပာ်လီၤဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် တၢ်မနုၤတဖၣ်ဘၣ်ပှၤလဲၣ်, တၢ်မနုၤတဖၣ်ဘၣ်ပှၤလဲၣ်. မုၢ်မဆါတနံၤအံၤလၢဟီၣ်ခိၣ်ချၢ တၢ်လၢအဟဲဘၣ်ပှၤ, တၢ်လၢအကဟဲဘၣ်ပှၤသ့ၣ်တဖၣ်န့ၣ်အိၣ်ဝဲဒၣ်အါမးလီၤ. တၢ်ကီတၢ်ခဲ, တၢ်ဆူးတၢ်ဆါ, တၢ်ကိၢ်တၢ်ဂီၤ, တၢ်သးတမုာ်တဖၣ်, တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ဟဲဘၣ်ဒၣ်ပှၤအကလုာ်ကလုာ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲ စံးတ့ၢ်ဒၣ်ပှၤ ဖဲလံာ်ယိၤဟၣ်အဆၢဒိၣ် 16 အဆၢဖိ 33 န့ၣ်, လၢဟီၣ်ခိၣ်အံၤသုကဘၣ်အဖှီၣ်လီၤ. ဒီးဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. အဃိဒီး လၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်န့ၣ်ဒီး ဖဲပအိၣ်မူအဆၢကတီၢ်န့ၣ်ဒီး တၢ်လၢကဟဲဘၣ်ပှၤသ့ၣ်တဖၣ်န့ၣ် ကွဲးဒၣ်အါမးန့ၣ်လီၤ. အဃိသတးဒီး အဲၣ်ဒိးမၤလိဝဲဒၣ်တၢ်ဂ့ၢ်ခံဘီန့ၣ်လီၤ. ဒီးတၢ်ဂ့ၢ်တၢတဘီန့ၣ် စီၤယိၤဘးတၢ်လၢအပျံၤဒီးဘၣ်ယိၣ်ဝဲတဖၣ်န့ၣ်ဟဲဘၣ်အီၤ, စီၤယိၤဘးတၢ်လၢအပျံၤဒီးဘၣ်ယိၣ်ဝဲတဖၣ်န့ၣ်ဟဲဘၣ်အီၤန့ၣ်လီၤ. ဖဲမုၢ်ကၢၢ်လံာ်ယိၤဘးအဆၢဒိၣ် 3 အဆၢဖိ 25 တုၤလၢ 26 န့ၣ်, အဂ့ၢ်ဒ်အံၤ, တၢ်လၢယပျံၤအီၤန့ၣ် ဟဲဘၣ်ယၤလီၤ. ဒီးတၢ်လၢယဘၣ်ယိၣ်အီၤန့ၣ် ဘၣ်ယၤလီၤ. ယအိၣ်တမုာ်ဘၣ်, ဒီးယတအိၣ်ဘှံးဘၣ်, ဒီးယတအိၣ်ဃိဘၣ်, ဘၣ်ဆၣ်ဒီးတၢ်ကိၢ်တၢ်ဂီၤဟဲဝဲလီၤ. ပကထံၣ်ဘၣ်ဒၣ်ဖဲလံာ်ယိၤဘးအဆၢဒိၣ် 1 အဆၢဖိ 1 တုၤလၢ 3 န့ၣ်လီၤ. ပကထံၣ်ဘၣ်ဒၣ်လၢ စီၤယိၤဘးအဂ့ၢ်န့ၣ်လီၤ. လံာ်စီဆှံပာ်ဖျါဝဲဒၣ်လၢစီၤယိၤဘးန့ၣ် မ့ၢ်ပှၤတဂၤလၢ အဲၣ်ယွၤပျံၤယွၤဒီးပာ်ဒိၣ်ယွၤ, ဒီးမ့ၢ်ပှၤတဂၤလၢ အိၣ်လၢအိၣ်ပှဲၤ, ဒီးတၢ်အိၣ်ဒီးအီၤအါအါဂီၢ်ဂီၢ်ဒိၣ်မး, အိၣ်ဒီးသိကီၤလၤအူဒီးဂီၢ်ဖံးသ့ၣ်တဖၣ်, ဒီးတၢ်ဖိမုၣ်ဂ့ၤဖိခွါဝါသ့ၣ်တဖၣ်, တၢ်အိၣ်ဒီးလၢလၢပှဲၤပှဲၤ လၢနီၢ်ခိနီၢ်သးလီၤ. အိၣ်စ့ၢ်ကီးဒီး ပှၤလၢမၤသကိးတၢ်ဒီးသ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. ဒီးစီၤယိၤဘးန့ၣ်မ့ၢ်ဒၣ်ပှၤတဂၤလၢ ထူးတီၤကဲဒိၣ် လီၤဘီလီၤမုၢ်တဂၤန့ၣ်လီၤ. ဒီးစီၤယိၤဘးန့ၣ် ဘၣ်တနံၤန့ၣ်ဒီး ပှၤဟဲဃုာ်လၢအအိၣ်တဂၤဒီးတဲအီၤလၢ ဆၣ်ဖိကီၢ်ဖိတၢ်ဖိတၢ်လံၤလၢအိၣ်ဒီးအီၤသ့ၣ်တဖၣ်န့ၣ်ဒီး တၢ်ကျီကွံာ်အီၤခဲလၢာ်လံနီၤ, တၢ်လီၤမၢ်ကွံာ်ခဲလၢာ်လံ. အိၣ်ဒီးတတီၤဖိဒီး ပှၤဟဲဃုာ်ဒီးလၢအအိၣ်တဂၤဒီးတဲဘၣ်အီၤလၢ နဖိမုၣ်ဖိခွါသ့ၣ်တဖၣ်န့ၣ်နီၤ, အီၣ်တၢ်အီတၢ်ဆၢကတီၢ်နီၤ, ကလံၤမုၢ်သီမုၢ်ဟဲ ဒိၣ်ဒိၣ်မုၢ်မုၢ်အဃိသတးဒီးဟံးန့ၢ်လီၤပှီၢ်, ဒီးအဖိမုၣ်ဖိခွါသ့ၣ်တဖၣ်န့ၣ် သံဝဲဒၣ်ခဲလၢာ်လံန့ၣ်လီၤ. ဖဲန့ၣ်ပကထံၣ်ဘၣ်လၢ စီၤယိၤဘးလၢဖဲလၢနၢ်ဟူဘၣ်တၢ်ကစီၣ် လၢ ဘၣ်တၢ်ဟဲက့ၤဟ့ၣ်အီၤတၢ်ကစီၣ်ဒံးအဆၢကတီၢ်န့ၣ်နီၤ, စီၤယိၤဘးနီၢ်ကစၢ်ဒၣ်ဝဲန့ၣ်န့ၣ် ကအိၣ်ဝဲဒၣ်ဒီးတၢ်ကိၢ်တၢ်ဂီၤ, တၢ်သးတမုာ်တၢ်သူၣ်အုးသးအုးဒိၣ်ဒိၣ်ကလဲာ်န့ၣ်လီၤ. ဒီးစီၤယိၤဘးနီၢ်ကစၢ်ဒၣ်ဝဲန့ၣ် ဖဲန့ၣ်န့ၣ် တၢ်ဆူးတၢ်ဆါဘၣ်စ့ၢ်ကီးလၢအမ့ၢ်ဒၣ်ဝ့ၢ် တၢ်ဝ့ၢ် ဘၣ်အီၤဒီတဂၤညါ, တုၤဒၣ်လဲာ်လၢအနီၢ်ကစၢ်ဒၣ်ဝဲန့ၣ် ကဘၣ်ဝးသးလၢတပၢၤခီန့ၣ်လီၤ. ပကထံၣ်ဘၣ်လၢစီၤယိၤဘးနီၢ်ကစၢ်ဒၣ်ဝဲ အတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် မ့ၢ်တၢ်လၢ ဒိၣ်ဒိၣ်မုၢ်မုၢ်လီၤ. တမ့ၢ်တၢ်လၢအဘီၣ်ညီဝဲဘၣ်, မ့ၢ်တၢ်လၢအခးဝဲဒၣ်ဒိၣ်မးန့ၣ်လီၤ. တဘျီတခီၣ်ဒုးတၢ်လၢဘၣ်ပှၤသ့ၣ်တဖၣ်န့ၣ် မ့ၢ်လၢပလဲၤမၤဘၣ်အဃိသတးဟဲဘၣ်ပှၤန့ၣ်လီၤ. ဘၣ်ဆၣ်က့န့ၣ် စီၤယိၤဘးနီၢ်ကစၢ်ဒၣ်ဝဲန့ၣ်နီၤ တလဲၤမၤဘၣ်ဒိတၢ်ဘၣ်, ဘၣ်ဆၣ်ဒ်အစံးဝဲဒၣ်အသိးန့ၣ်လီၤ, တၢ်လၢအပျံၤဝဲဒၣ်န့ၣ် ဟဲဘၣ်အီၤန့ၣ်လီၤ. တုၤဒၣ်လဲာ်လၢအဝဲနီၢ်ကစၢ်ဒၣ်ဝဲစံးဝဲဒၣ်လၢ ယအိၣ်တမုာ်ဘၣ်န့ၣ်လီၤ. တဘျီဘျီန့ၣ် တၢ်လၢပပျံၤအီၤ, တၢ်လၢပဘၣ်ယိၣ်အီၤသ့ၣ်တဖၣ်န့ၣ် ဟဲဘၣ်ပှၤအခါန့ၣ် ပအိၣ်တမုာ်ဘၣ်န့ၣ် ပသ့ၣ်ညါဝဲဒၣ်ကိးဂၤဒဲးန့ၣ်လီၤ. စီၤယိၤဘး ဖဲအဝဲအိၣ်မုာ်ဒီး ဖဲလၢတၢ်တဟဲဘၣ်ဒံးအခါန့ၣ်န့ၣ် အဝဲတကတိၤဝဲဒၣ်တၢ်ဒ်န့ၣ်ဘၣ်နီၤ. ဘၣ်သ့ၣ်သ့ၣ်အဝဲ ကဆိကမိၣ်ဝဲဒၣ် လၢအသးန့ၣ်လီၤ. ကဆိကမိၣ်ဝဲဒၣ်လၢအသး တနံၤတၢ်တဖၣ်အံၤ မ့ၢ်လီၤကွံာ်နီၤ, မ့ၢ်လီၤမၢ်ကွံာ်, တၢ်တဖၣ်အံၤန့ၣ်မ့ၢ်လီၤမၢ်ကွံာ်ဒီး ယဖိသ့ၣ်တဖၣ်မ့ၢ်တအိၣ်လၢၤဘၣ်န့ၣ်နီၤ ယကမၤဒ်လဲၣ်န့ၣ်နီၤ, ဘၣ်သ့ၣ်သ့ၣ်အဝဲကဆိကမိၣ်ပူဝဲဒၣ်န့ၣ်လီၤ. အဃိသတးဒီး ဖဲလၢတၢ်ဟဲဘၣ်အဆၢကတီၢ်န့ၣ် အဝဲတဲဒၣ်လၢ တၢ်လၢယပျံၤသ့ၣ်တဖၣ်န့ၣ် ဟဲဘၣ်ယၤန့ၣ်လီၤ. ဖဲယိၤဘးအဆၢဒိၣ် 10 အဆၢဖိ 12 တခီန့ၣ် ပကထံၣ်ဘၣ်လၢ အဝဲအနီၢ်ကစၢ်ဒၣ်ဝဲန့ၣ် နၢ်ပၢၢ်ဒၣ်လၢကစၢ်ယွၤအတၢ်ဘျုးတၢ်ဖှိၣ်န့ၣ်လီၤ. အဝဲပလၢၢ်ဘၣ်က့ၤဒၣ်ကစၢ်ယွၤအတၢ်ဘျုးတၢ်ဖှိၣ်ဒီးဂံၢ်ထီၣ်က့ၤဒၣ်ကစၢ်ယွၤအဘျုးအဖှိၣ်လၢဘၣ်အီၤဒီးစံးဝဲဒၣ်ဒီး နဟ့ၣ်လီၤယၤလၢတၢ်မူဒီးတၢ်ဘျုးတၢ်ဖှိၣ် ဒီးနအိၣ်သကိးဒီးယၤန့ၣ် အံးက့ၤကွၢ်က့ၤယသးလီၤ. ဒီးဖဲလၢအဆၢဒိၣ် 10 အဆၢဖိ 13 တခီန့ၣ် တၢ်န့ၣ်တဖၣ်နပာ်ခူသူၣ်လၢနသးကံၢ်ပူၤ, ယသ့ၣ်ညါလၢတၢ်အံၤအိၣ်ဒီးနၤန့ၣ်လီၤ. စီၤယိၤဘးနီၢ်ကစၢ်ဒၣ်ဝဲ ဘၣ်လဲၤခီဖျိကွၢ်ဆၢၣ်မဲာ်တၢ်သ့ၣ်တဖၣ်န့ၣ် အိၣ်ဝဲဒၣ်အါမး, လၢအတၢ်လဲၤခီဖျိသ့ၣ်တဖၣ်န့ၣ် မ့ၢ်တၢ်လၢအခးဝဲဒၣ်ဒိၣ်မးန့ၣ်လီၤ. ဘၣ်ဆၣ်က့လၢခံန့ၣ် အဝဲသ့ၣ်ညါဒၣ်လၢ ကစၢ်ယွၤအတၢ်တိာ်လၢအဖီခိၣ်, ကစၢ်ယွၤအတၢ်သုးတၢ်ကျဲၤလၢအဖီခိၣ်အဃိသတးန့ၣ် အဝဲအၢၣ်လီၤတူၢ်လိာ်ဝဲဒၣ် ကစၢ်ယွၤအတၢ်ဘၣ်သးန့ၣ် ဒီးပာ်အသးသ့ဝဲဒၣ်န့ၣ်လီၤ. ဒီးယဖးဘၣ်လၢလံာ်တဘ့ၣ်အပူၤန့ၣ်လီၤ. လံာ်တဘ့ၣ်အပူၤန့ၣ်ဒီး လၢသရၣ် John Wesley, သရၣ် John Wesley န့ၣ် အဝဲလၢအဝဲတၢ်ကွဲးအပူၤန့ၣ်လီၤ. တၢ်ကွဲးအပူၤန့ၣ် ဘၣ်ဃးဒီးဝဲဒၣ်ဒီး အဝဲလဲၤကွၢ်ဒၣ် ပှၤဘၣ်ဆူးဘၣ်ဆါတဂၤဒီး အဝဲလဲၤကွၢ်ဒၣ်သးပှၢ်မုၣ်တဂၤ ဘၣ်ဆူးဘၣ်ဆါဒီးအိၣ်တ့ၢ်အိၣ်လၢအလီၢ်မံခိၣ်န့ၣ်ယံာ်တ့ၢ်လံ. ဖဲန့ၣ်န့ၣ်ဒီး အဝဲ ဖဲန့ၣ်န့ၣ် သးပှၢ်မုၣ်တဂၤန့ၣ် အတၢ်တဲဘၣ်အီၤလၢအဂ့ၢ်အကျိၤန့ၣ်လီၤ. ဒီးအတၢ်တဲဘၣ်အီၤလၢ 6 လါတီၢ်ပူၤန့ၣ်ဒီး အဝဲခူၣ်လီၤဘၣ်ဝဲဒၣ်အဟံၣ်ဖိဃီဖိအိၣ်ဒံးဒၣ်နွံဂၤလံဒီး ဒီးလၢအဝၤသးဘိစ့ၢ်ကီးန့ၣ်န့ၣ် အိၣ်ဝဲဒၣ်လၢတၢ်လီၢ်အယံၤလၢတၢ်လဲၤတၢ်က့ၤလၢ ပီၣ်လဲၣ်ပူၤလီၤဒီး တဟးက့ၤတုၤလၢအအိၣ်န့ၣ်ယံာ်တ့ၢ်လံဘၣ်နီၤ. ဖဲန့ၣ်န့ၣ်န့ၣ် သရၣ်န့ၣ်န့ၣ် သံကွၢ်ဝဲဒၣ် သးပှၢ်မုၣ်ဝဲန့ၣ်ဒီး တဲဝဲဒၣ်လၢ နတအိၣ်ဘၣ်ဒီးတၢ်သူၣ်အုးသးအုးတၢ်ကိၢ်တၢ်ဂီၤဘၣ်နီၤ. ဖဲန့ၣ်န့ၣ် သးပှၢ်မုၣ်ဝဲန့ၣ် အတၢ်စံးဆၢက့ၤနီၤ, လၢတၢ်ဂ့ၢ်သ့ၣ်တဖၣ်အံၤအဖီခိၣ်န့ၣ်နီၤ, မ့ၢ်ယကအိၣ်ဝဲဒီးတၢ်သူၣ်အုးသးအုးတၢ်ကိၢ်တၢ်ဂီၤဧါနီၤ. အအံၤမ့ၢ်ဝဲဒၣ်လၢကစၢ်ယွၤအတၢ်ဘၣ်သးလီၤနီၤ. အဝဲကဟံးကွံာ်ဝဲဒၣ်ခဲလၢာ်ခဲဆ့ လၢသးအိၣ်န့ၣ်ကဟံးကွံာ်ဝဲဒၣ်ခဲလၢာ်ခဲဆ့နီၤ. သးအၢၣ်လီၤတူၢ်လိာ်ကစၢ်ယွၤအတၢ်ဘၣ်သးန့ၣ်ဝဲဒၣ်န့ၣ်လီၤ. ဖဲအံၤန့ၣ်ပထံၣ်ဘၣ်ဒၣ်လၢ သးပှၢ်မုၣ်လၢဘၣ်ဆူးဘၣ်ဆါတဂၤအံၤစ့ၢ်ကီးန့ၣ်နီၤ, အဝဲလၢတၢ်လဲၤခီဖျိတၢ်ကွၢ်ဆၢၣ်မဲာ် ကီကီခဲခဲ ဒိၣ်ဒိၣ်မုၢ်မုၢ်လီၤနီၤ. ဒီးတၢ်လဲၤခီဖျိစ့ၢ်ကီးအံၤန့ၣ် မ့ၢ်တၢ်လၢအခးဝဲဒၣ်ဒိၣ်မးလီၤနီၤ. ဘၣ်ဆၣ်က့န့ၣ် သးပှၢ်မုၣ်တဂၤဝဲအံၤန့ၣ် အဝဲတူၢ်လိာ်ဝဲဒၣ်ကစၢ်ယွၤအတၢ်ဘၣ်သး အၢၣ်လီၤတူၢ်လိာ်ဝဲဒၣ်န့ၢ်ဝဲဒၣ်န့ၣ်လီၤ. အဃိသတးဒီး ပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်နီၤ, လၢပအိၣ်မူဒံးအဖၢမုၢ်လၢဟီၣ်ခိၣ်တဘ့ၣ်အမဲာ်ဖံးခိၣ်န့ၣ်နီၤ, တၢ်လၢကဟဲဘၣ်ပှၤသ့ၣ်တဖၣ်န့ၣ် ကအိၣ်ဝဲဒၣ်အကလုာ်ကလုာ်လီၤနီၤ. တဘျီဘျီန့ၣ် တုၤဒၣ်လဲာ်လၢပတူၢ်တန့ၢ်ခီၣ်တကဲသ့ၣ်တဖၣ်စ့ၢ်ကီးန့ၣ် ကအိၣ်ဝဲဒၣ်လီၤ. လၢပတၢ်လၢအဟဲဘၣ်ပှၤသ့ၣ်တဖၣ်အံၤအခါန့ၣ်နီၤ, ပပာ်ပသးဒ်လဲၣ်, ဒီးပလဲၤခီဖျိအီၤဒ်လဲၣ်, ပပာ်ပသးဒ်သိးဒီးလၢ စီၤယိၤဘးမ့ၢ်ဂ့ၤ, ဒီးဒ်သိးလၢသးပှၢ်မုၣ်တဂၤအံၤန့ၣ် ဘၣ်ကသ့ဧါန့ၣ်နီၤ, အလီၢ်ဝဲဒၣ်လၢ ပဝဲဒၣ်သ့ၣ်တဖၣ်န့ၣ် ပဘၣ်ဆိကမိၣ်အီၤန့ၣ်လီၤ. ဒီးလၢတၢ်ဂ့ၢ်ခံဘီတဘီန့ၣ်န့ၣ်, ပှၤလၢအပျံၤယွၤ, ယွၤအဘျုးအဖှိၣ်ဘၣ်အီၤ, ပှၤလၢအပျံၤယွၤ, ယွၤအဘျုးအဖှိၣ်ဘၣ်အီၤနီၤ. ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤ 103 အဆၢဖိ 17 န့ၣ် ပကထံၣ်ဘၣ်ဒၣ်လၢ မ့မ့ၢ်ယွၤအဘျုးအဖှိၣ်ဘၣ်ပှၤလၢအပျံၤအီၤတဖၣ်န့ၣ် လၢပျၢၤလၢကစၢၤလီၤစိၤလီၤထီလီၤ. ကစၢ်ယွၤအဘျုးအဖှိၣ်န့ၣ် အိၣ်ဝဲဒၣ်လီၤစိၤလီၤထီလီၤ. တၢ်ကီတၢ်ခဲ, တၢ်ကိၢ်တၢ်ဂီၤ, တၢ်ပျံၤတၢ်ဖုး, တၢ်ဆူးတၢ်ဆါသ့ၣ်တဖၣ်န့ၣ် ဘၣ်ပှၤန့ၣ်အိၣ်ဝဲဒၣ်လၢအကတီၢ်ကတီၢ်ဒၣ်ဝဲလီၤ. တမ့ၢ်တၢ်ထီဘိဘၣ်. မ့မ့ၢ်လၢကစၢ်ယွၤအဘျုးအဖှိၣ်လၢဘၣ်ပှၤသ့ၣ်တဖၣ်န့ၣ် အိၣ်ဝဲဒၣ်ထီဘိတဘိယူၢ်ဃီ လီၤစိၤလီၤထီန့ၣ်လီၤ. ဖဲလံာ် 1 မိၤၡ့အဆၢဒိၣ် 6 ဒီးတဆၢဒိၣ်ညါန့ၣ် ပမ့ၢ်ဖးန့ၣ် ပကထံၣ်ဘၣ်ဝဲဒၣ်လၢတၢ်မၤအသးသ့ၣ်တဖၣ်န့ၣ်လီၤ. ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အါထီၣ်ဂီၢ်ထီၣ်ဝဲဒၣ်, ဒီးမၤတၢ်ဒဲးဘး, မၤတၢ်သးဘၣ်အၢလၢကစၢ်ယွၤအမဲာ်ညါ, မၤတၢ်ဒ်တၢ်တဘၣ်ကစၢ်ယွၤအသး, လဲၤတၢ်ဒ်အသးဒၣ်ဝဲ, မၤတၢ်ဒ်အသးဒၣ်ဝဲလီၤ. ဖဲန့ၣ်ကစၢ်ယွၤန့ၣ်န့ၣ် ပီၢ်ယၢ်လီၤဘၣ်အသး ခီဖျိလၢ တ့လီၤဘၣ်ဒၣ် ပှၤကူပှၤကညီပှၤဟီၣ်ခိၣ်ဖိသ့ၣ်တဖၣ် လၢအိၣ်မူ တအိၣ်မူဒ်တၢ်ဘၣ်ကစၢ်ယွၤအသးအဃိသတးန့ၣ် ကစၢ်ယွၤ ပီၢ်ယၢ်လီၤဘၣ်အသးန့ၣ်လီၤ. ဒီးဖဲန့ၣ်န့ၣ် ကစၢ်ယွၤန့ၣ် ကစံၣ်ညီၣ်ဒၣ်ပှၤဟီၣ်ခိၣ်ဖိ ဒီးကမၤကဆှီထီၣ်က့ၤဒၣ်ဟီၣ်ခိၣ်န့ၣ်လီၤ. ခီဖျိလၢထံလုၢ်ဘၢတၢ်န့ၣ်လီၤ. ဒီးဖဲန့ၣ်န့ၣ် ပမ့ၢ်ကွၢ်ဖဲအဆၢဒိၣ် 6 နီၤ, 1 မိၤၡ့အဆၢဒိၣ် 6 အဆၢဖိ 8 န့ၣ် ပကထံၣ်ဘၣ်ဒၣ်လၢ စီၤနိအၤမ့ၢ်ပှၤဘၣ်ဘျုးလၢယွၤန့ၣ်လီၤ. ဖဲန့ၣ်ပှၤဝဲဒၣ်တဂၤလၢအမ့ၢ်ဒၣ်စီၤနိအၤလီၤ. စီၤနိအၤန့ၣ်မ့ၢ်ပှၤအတီ, ပှၤလၢအပှဲၤလဲၤတၢ်ဒီးယွၤ, မ့ၢ်ပှၤလၢအပျံၤယွၤ, ပာ်ဒိၣ်ယွၤလၢတၢ်မူပူၤန့ၣ်လီၤ. လံာ်စီဆှံပာ်ဖျါဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ် ကစၢ်ယွၤန့ၣ် တဲဘၣ်ဒၣ်စီၤနိအၤလၢ အဝဲန့ၣ်ကစံၣ်ညီၣ်ဝဲဒၣ်ပှၤဟီၣ်ခိၣ်ဖိ ဒီး ကမၤကဆှီထီၣ်ဝဲဒၣ်ဟီၣ်ခိၣ်နီၤ ခီဖျိထံလုၢ်ဘၢတၢ်လီၤ. အဃိသတးန့ၣ်ဒီး မၢဒၣ်စီၤနိအၤဘှီထီၣ်ဝဲဒၣ်ကဘီ, ဒီးတဲဘၣ်ဝဲဒၣ်စီၤနိအၤလၢ ကဘၣ်ဘှီထီၣ်ဝဲဒၣ်ကဘီ ဒီးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ. ဖဲန့ၣ်န့ၣ် စီၤနိအၤန့ၣ်န့ၣ် ဘှီထီၣ်ဝဲဒၣ်ကဘီ, ဒီးမၤဝဲဒၣ်အဂ့ၤကတၢၢ် ဒ်သိးဒီးကစၢ်ယွၤတဲဘၣ်အသိးလီၤ. ဒီးဖဲန့ၣ် စီၤနိအၤန့ၣ် နုာ်လီၤလၢကဘီအပူၤ ဒ်ကစၢ်ယွၤတဲဘၣ်အသိး နုာ်လီၤလၢကဘီပူၤဒီးအမါဒီးအဖိခွါ ဒီးအဖိခွါအမါသ့ၣ်တဖၣ်, ဒီးဆၣ်ဖိကီၢ်ဖိ အမိၢ်တဒုဖးတဒု ဒ်ကစၢ်ယွၤတဲဘၣ်အသိး မၤဝဲဒၣ်လီၤတံၢ်လီၤဆဲးလီၤ. ဖဲန့ၣ်ပထံၣ်ဘၣ်လၢ ကစၢ်ယွၤန့ၣ်န့ၣ် မၢဒၣ်မူခိၣ်တၢ်ဟဲစူၤလီၤနီၤ, တၢ်ဟဲစူၤလီၤဖဲန့ၣ်ဒီး ထံလုၢ်ဘၢတၢ် ဖဲန့ၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ်သံကွံာ်ဝဲဒၣ်, ဒီးဖဲန့ၣ်န့ၣ် မ့ၢ်လၢစီၤနိအၤဒီးဟံၣ်ဖိဃီဖိ ဒူၣ်ဖိထၢဖိန့ၣ်နီၤ အဝဲန့ၣ်န့ၣ် တသံဘၣ် ပူၤဖျဲးဒၣ်လၢထံလုၢ်ဘၢတၢ်လၢတၢ်ကီတၢ်ခဲတဘျီညါအံၤန့ၣ်လီၤ. ပထံၣ်ဘၣ်ဒၣ်လၢ ပှၤလၢအပျံၤယွၤလၢအမ့ၢ်ဒၣ်စီၤနိအၤန့ၣ်နီၤ ကစၢ်ယွၤမၤပူၤမၤဖျဲးအီၤ လၢတၢ်ကီတၢ်ခဲ ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢဒီးပှၤလၢဘၣ်ထွဲဒီးအီၤန့ၣ်လီၤ. ဒီးတၢ်ဒိဖိဝဲဒၣ်တခါန့ၣ်လီၤ. တဲဒၣ် ပိာ်ခွါအိၣ်ဝဲဒၣ်တဂၤ, ပိာ်ခွါတဂၤဝဲန့ၣ်အိၣ်ဝဲဒၣ်ဒီးအမိၢ်, ဒီးအိၣ်ဝဲဒၣ်အမိၢ်န့ၣ်နီၤ လၢအနီၢ်ဆံးဆံးလံၤလံၤန့ၣ် အဝဲ အမိၢ်သိၣ်လိအီၤလၢ ကစၢ်ယွၤအကလုၢ်ကထါ ထူကလုၢ်ယွၤထါ, ဒီးအမိၢ်န့ၣ်န့ၣ် ဒုးရှံးအီၤလၢကစၢ်ယွၤ, ဒီးအဝဲအနီၢ်ကစၢ်ဒၣ်ဝဲန့ၣ် ဒ်အမိၢ်သိၣ်လိအီၤအသိးန့ၣ် အဝဲအိၣ်မူလီၤတံၢ်လီၤဆဲး ဒ်အမိၢ်အတၢ်သိၣ်လိမၤယူၤအသိးန့ၣ်လီၤ. ဒီးဖဲန့ၣ် အဝဲအမိၢ်သိၣ်လိမၤယူၤအီၤ ဒ်သိးလၢကအဲၣ်ကစၢ်ယွၤ ပျံၤကစၢ်ယွၤ ပာ်ဒိၣ်ကစၢ်ယွၤလီၤ. ကအိၣ်မူဟးဆှဲးဒၣ်တၢ်လၢတကြၢးတဘၣ်သ့ၣ်တဖၣ်, ကဘၣ်ဟးဆှဲးဒၣ်တၢ်လၢတဘၣ်ကစၢ်ယွၤအသးသ့ၣ်တဖၣ်ခဲလၢာ်လီၤ. အဝဲအမိၢ်သိၣ်လိအီၤလၢအနီၢ်ဆံးဆံးလံၤ, ဒီးအဝဲအိၣ်မူတိၢ်န့ၢ်ဝဲဒၣ် တုၤလၢအဒိၣ်ထီၣ်တစုန့ၣ်လီၤ. ဒီးပမ့ၢ်တဲလၢအဖုၣ်န့ၣ် ပိာ်ခွါဝဲန့ၣ်နီၤ အဝဲန့ၣ်ကဲထီၣ်ဝဲဒၣ် မ့ၢ်ဝဲဒၣ်ပှၤဒိးကဘီန့ၣ်လီၤ. ကဲထီၣ်ပှၤဒိးကဘီန့ၣ်န့ၣ် ဒီးကဘၣ်လဲၤတၢ်လၢထံကျါ ဒိးကဘီလီၤ. ဖဲန့ၣ်န့ၣ် အဝဲလၢတၢ်ဖံးတၢ်မၤအပူၤ လၢကဘီပူၤန့ၣ်န့ၣ် အဝဲဘၣ်ထွဲဒၣ်ဒီး သမူသကိး တၢ်ဘၣ်ထွဲဒီးပှၤအါဂၤ, ဘၣ်ထွဲဒၣ်ဒီး သမူသကိးမုၣ်ခွါသ့ၣ်တဖၣ်အိၣ်ဒီးပှၤအါဂၤန့ၣ်လီၤ. ဖဲန့ၣ်န့ၣ် အဝဲလၢသမူသကိးသ့ၣ်တဖၣ်လၢမ့ၢ်ကိးအီၤတဘျီလၢ်လၢ်လၢဒ်သိး ကမၤတၢ်လၢတဘၣ်ကစၢ်ယွၤအသးသ့ၣ်တဖၣ်န့ၣ် အဝဲ တၢ်လ့ပစီမ့ၢ်ဘၣ်အီၤဒ်န့ၣ် တဘျီလၢ်လၢ်န့ၣ် အဝဲဟးဆှဲးဝဲဒၣ် အဝဲအိၣ်မူဝဲအဂ့ၤကတၢၢ်လီၤ. အဝဲသ့ၣ်နီၣ်ဒၣ်အမိၢ်အတၢ်ကတိၤ လၢကဘၣ်ပာ်ဒိၣ်ကစၢ်ယွၤ ကဘၣ်ဟးဆှဲးတၢ်လၢတဘၣ်ကစၢ်ယွၤအသးသ့ၣ်တဖၣ်န့ၣ်လီၤ. အဝဲမၤဝဲဒၣ်အဂ့ၤကတၢၢ်လီၤ. ဒီးတၢ်လ့ပစီမ့ၢ်ဘၣ်အီၤတဘျီလၢ်လၢ် လၢတံၤသကိးခွါမ့ၢ်ဂ့ၤ လၢပိာ်မုၣ်မ့ၢ်ဂ့ၤ လၢအတၢ်လ့ပစီမ့ၢ်ဂ့ၤန့ၣ် အဝဲဟးဆှဲးဝဲဒၣ်လၢအန့ၣ်လီၤ. သ့ၣ်ညါလၢတဘၣ်ကစၢ်ယွၤအသးဘၣ်. အဃိသတးန့ၣ် အဝဲအသးပူၤညါပူၤန့ၣ် ပာ်ဒၣ်ကစၢ်ယွၤနီၢ်နီၢ်လီၤ. အဃိသတးန့ၣ် အဝဲမၤနၢၤကွံာ်ဒၣ်တၢ်လ့ပစီသ့ၣ်တဖၣ်လၢကစၢ်ယွၤအဂံၢ်ဘါ ဒီးဟးဆှဲးဝဲဒၣ်န့ၣ်, ဒီးဖဲန့ၣ်န့ၣ် ဘၣ်တနံၤန့ၣ်နီၤ အဝဲသ့ၣ်လဲၤတၢ်လၢထံကျါန့ၣ်န့ၣ် လဲၤတၢ်ဘၣ်တနံၤဘီန့ၣ်နီၤ ကလံၤမုၢ်သီၣ်ဂီၤမုၢ်လီၤဝဲဒၣ်ဒိၣ်ဒိၣ်မုၢ်မုၢ်လီၤ. ဖဲန့ၣ်န့ၣ် အဝဲသ့ၣ်လၢအကဘီလၢအဒိးဝဲဒၣ်န့ၣ်န့ၣ် ပမ့ၢ်တဲလၢအဖုၣ်နီၤ လီၤဘျၢကွံာ်ဝဲဒၣ် ကလံၤမုၢ်သီၣ်ဂီၤမုၢ်န့ၣ်ဒိၣ်တလၢအဃိသတးန့ၣ် အဝဲအကဘီန့ၣ်န့ၣ် လီၤဘျၢကွံာ်ဒၣ် ဖဲန့ၣ်အဆၢကတီၢ်န့ၣ် အဝဲတုၤလၢ လီၤလၢထံကျါအဆၢကတီၢ်န့ၣ်နီၤ ကစၢ်ယွၤမၤစၢၤအီၤ, အဝဲသ့ၣ်နီၣ်ထီၣ်က့ၤလၢအသးပူၤညါပူၤလၢ ကိးထီၣ်ဒၣ်ကစၢ်ယွၤလၢမၤစၢၤယၤတဘီလီၤ. ဖဲန့ၣ် ကစၢ်ယွၤမၤစၢၤအီၤဒီး ထံန့ၣ်အတၢ် စိာ်သဝံအီၤနီၤ, ထံန့ၣ်အတၢ်ဟဲစိာ်သဝံအီၤတဆီဘၣ်တဆီတဆီဘၣ်တဆီန့ၣ်နီၤ အဝဲလဲၤတုၤဝဲဒၣ်လၢ ပီၣ်လဲၣ် တၢ်ခၢၣ်သးတတီၤန့ၣ်န့ၣ်နီၤ အိၣ်ဝဲဒၣ်ဒီး အန့ၣ်ကိတခါန့ၣ်နီၤ လၢဟီၣ်ခိၣ်ဖျါထီၣ်ဝဲဒၣ် တၢ်လီၢ်တလိၣ်ဖိနီၤ လၢအဝဲကအိၣ် ကလဲၤအိၣ်ဘၣ်ဝဲအလီၢ်, ဖဲန့ၣ်ကစၢ်ယွၤကျဲၤတၢ်လၢအဝဲအဂီၢ်နီၤ. ဖဲန့ၣ်ဘီန့ၣ်န့ၣ်ဒီး အဝဲထံစိာ်သဝံအီၤန့ၣ် လဲၤတုၤဘၣ်တဆီဘၣ်တဆီတုၤလၢဟီၣ်ခိၣ်လိၤဖဲန့ၣ်ဘီန့ၣ်နီၤ အဝဲလဲၤအိၣ်ကထီတ့ၢ်ဒၣ်ဖဲန့ၣ်, ဘီန့ၣ်ဖဲန့ၣ်န့ၣ် အဝဲသ့ၣ်နီၣ်ထီၣ်က့ၤအသးလၢ အိၣ်ဝဲဒၣ်လၢ ပီၣ်လဲၣ်အခၢၣ်သးပူၤလၢ တၢ်လီၢ်တတီၤပူၤနီၤ. ဖဲန့ၣ်ဘီန့ၣ် အဝဲစံၣ်ညီၣ်ဘါထုကဖၣ်လီၤနီၤ, ဘါထုကဖၣ်လၢဒ်သိးကစၢ်ယွၤကမၤအီၤ မၤစၢၤအီၤ, ကစၢ်ယွၤကမၤစၢၤအီၤလၢ ကအိးထီၣ်န့ၢ်အီၤတၢ်ဆိၣ်ဂ့ၤအကျဲလၢဒ်သိးလၢ ပှၤကဟဲမၤစၢၤအီၤတဂၤဂၤနီၤ. ဖဲန့ၣ် ဒီးဖဲန့ၣ်အဝဲဘါထုကဖၣ်နီၤ, လၢခံတနံၤန့ၣ် ကဘီဟဲကဒီးတဘ့ၣ်, ကဘီဖးဒိၣ်ဟဲကဒီးတဘ့ၣ်လီၤန့ၣ်ဒီး အဝဲ ပှၤထံၣ်လၢအဝဲအိၣ်ဝဲဒၣ်လၢ ပှၤထံၣ်ဖျါအီၤဆံးဆံးဖိ အဝဲအိၣ်ဝဲဒၣ်လၢ တၢ်ခၢၣ်သးလၢ ဟီၣ်ခိၣ်ဖီခိၣ်ဖဲန့ၣ်တတီၤဝဲန့ၣ်ဒီး အဝဲန့ၣ်န့ၣ် ကဘီတဘ့ၣ်န့ၣ်လဲၤဆူအအိၣ် ဒီးကဘီဝဲန့ၣ်အတၢ်မၤစၢၤအီၤန့ၣ်လီၤ. ဒီးပသ့ၣ်ညါဘၣ်လၢပိာ်ခွါဝဲအံၤန့ၣ်နီၤ အဝဲမ့ၢ်ပှၤလၢအသ့ၣ်ညါကစၢ်ယွၤနီၢ်နီၢ် ပျံၤကစၢ်ယွၤ ပာ်ဒိၣ်ကစၢ်ယွၤအဃိသတးန့ၣ်နီၤ လၢတၢ်ကီတၢ်ခဲဒိၣ်ဒိၣ်မုၢ်မုၢ်အပူၤဒၣ်လဲာ်န့ၣ် ကစၢ်ယွၤမၤစၢၤအီၤ, ကစၢ်ယွၤမၤပူၤမၤဖျဲးအသးသမူ ဒီးအိၣ်မူဘၣ်ဒံးဝဲဒၣ်န့ၣ်လီၤ. ပထံၣ်ဘၣ်လၢ ပှၤလၢအပျံၤယွၤ, ပှၤလၢအပာ်ဒိၣ်ကစၢ်ယွၤလၢအတၢ်မူပူၤန့ၣ် ကစၢ်ယွၤမၤပူၤဖျဲးအီၤလၢတၢ်ကီတၢ်ခဲအပူၤန့ၣ်လီၤ. အဃိသတးဒီးလၢ ပတၢ်ဂ့ၢ်ခိၣ်တီန့ၣ် သံကွၢ်ဒၣ်ပှၤလၢ တၢ်မနုၤတဖၣ်ဘၣ်ပှၤလဲၣ်. တၢ်လၢအဟဲဘၣ်ပှၤသ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤ. တၢ်လၢအဟဲဘၣ်ပှၤမ့ၢ်ဒီးကဟဲဘၣ်ပှၤသ့ၣ်တဖၣ်န့ၣ် ကအိၣ်ဝဲဒၣ်အါမးလီၤ. ကအိၣ်ဝဲဒၣ်လၢအကတီၢ်ကတီၢ်ဒၣ်ဝဲလီၤ. ဘၣ်ဆၣ်ကစၢ်ယွၤအဘျုးအဖှိၣ်လၢဘၣ်ပှၤသ့ၣ်တဖၣ်န့ၣ် ကစၢ်ယွၤအဘျုးအဖှိၣ် ဘၣ်ပှၤလၢအပျံၤအီၤတဖၣ်အဂီၢ်န့ၣ် ကအိၣ်ဝဲဒၣ်လီၤထူလီၤယိာ်န့ၣ်လီၤ. မ်ပကပာ်သူၣ်ပာ်သး ဒ်စီၤယိၤဘးအသိးမ့ၢ်ဂ့ၤ, စီၤနိအၤအသိးမ့ၢ်ဂ့ၤ, ပကပာ်သူၣ်ပာ်သး ဒ်သိးအဝဲသ့ၣ်တဖၣ်, အန့ၣ်သတးဒီး ပကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ် လၢတၢ်ကီတၢ်ခဲတၢ်လၢအကဟဲဘၣ်ပှၤသ့ၣ်တဖၣ်န့ၣ် ပကမၤနၢၤအီၤလၢကစၢ်ယွၤအဂံၢ်ဘါဒီး ပကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤလၢကစၢ်ယွၤလီၤန့ၣ်လီၤ. ပတၢ်ဟ့ၣ်ဂံၢ်ဘါလိာ်သးလၢ ကဒီးနၣ်ရံၣ် 10 တက့ၢ်န့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤဒၣ် ပှၤလၢအဒိကနၣ်တၢ်ဖိသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.